ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ်နီၤ ယကဖးဒုးသ့ၣ်ညါသုတၢ်ကစီၣ်ဖိတယုၢ်ဖိနီၤ. တၢ်ကစီၣ်ခိၣ်တီန့ၣ်မ့ၢ်ဝဲဒၣ် DKBA လၢပာ်ဖှိၣ်သးဒီး သုးမီၤစိရိၤခိၣ်နၢ်လွံၢ်ဂၤလၢအမ့ၢ် စီၤစတံ, စီၤစံဝ့, စီၤစၣ်အီၤဒီး စဲကၠီၤလၣ်တဖၣ် ကီၢ်အမဲရကၤဟံးအရ့တြီဃာ်အီၤလၢ ခီဖျိ ကျားဖြန့် online scam တၢ်မၤတဖၣ်န့ၣ်လီၤ. ကျားဖြန့် online scam တၢ်မၤတဖၣ်လၢ ပညိၣ်ဝဲကီၢ်အမဲရကၤထံဖိကီၢ်ဖိတဖၣ်ဒီး လီန့ၢ်ဝဲဒၣ်အဃိ DKBA ကရၢဒီး ခိၣ်နၢ်လွံၢ်ဂၤလၢအမ့ၢ် စီၤစတံ, စီၤစံဝ့, စီၤစၣ်အီၤဒီး စဲကၠီၤလၣ်တဖၣ် ကီၢ်အမဲရကၤဟံးအရ့တြီဃာ်ကွံာ်အီၤအဂ့ၢ် အမဲရကၤပဒိၣ်ကျိၣ်စ့တၢ်စုလီၢ်ခီၣ်ခိၣ်ဝဲၤကျိၤ ထုးထီၣ်ပာ်ဖျါဝဲဒၣ်ဖဲလါနိၣ်ဝ့ဘၢၣ် 12 သီနံၤန့ၣ်လီၤ. Online scam တၢ်မၤလၢပညိၣ်ဝဲ ကီၢ်အမဲရကၤထံဖိကီၢ်ဖိတဖၣ်ဒီး ပှၤလၢပာ်ဃုာ်ပာ်ဂီၢ်ဝဲတဖၣ် လၢအမ့ၢ် democracy ကညီတၢ်ဘၣ်ဘျုးသုးမုၢ်ဒိၣ် DKBA ကရၢအံၤ ကီၢ်အမဲရကၤဟံးအရ့တြီဃာ်အီၤဒီး ပာ်ဃုာ်စ့ၢ်ကီးဒီး DKBA ခိၣ်နၢ်လွံၢ်ဂၤလၢအမ့ၢ် စီၤစတံ, စီၤစၣ်အီၤ, စီၤစံဝ့ဒီး စဲကၠီၤလၣ်တဖၣ်အဂ့ၢ် သ့ၣ်ညါဘၣ်န့ၣ်လီၤ. တကးဒံးဘၣ် company လၢအမ့ၢ် Trans Asia International Holding Group Thailand Company Limited, True Star Company Limited တဖၣ်လၢအပာ်ဖှိၣ်မၤသကိးတၢ်ဒီး DKBA တဖၣ်စ့ၢ်ကီး ဘၣ်တၢ်ဟံးန့ၢ်အရ့ဒီး ပာ်ဃုာ်ဝဲဒၣ်ဒီး ကီၢ်ကၠီၣ်တဲၣ်ထံဖိကီၢ်ဖိတဂၤလၢအမ့ၢ် ဆၣ်မူစၣ်ဝါ အဂ့ၢ် သ့ၣ်ညါဘၣ်န့ၣ်လီၤ. ကျားဖြန့် online scam တၢ်မၤလီၢ်တဖၣ်အပူၤ ပှၤမၤတၢ်ဖိလၢဘၣ်တၢ်ကူၣ်လဲၤမၤကၤအီၤတဖၣ် လီန့ၢ်ဝဲလၢဆံအန့ၢ်ဝဲတဖၣ် DKBA အံၤ သူဝဲဒၣ်လၢအဝဲသ့ၣ်တၢ်မၤလၢအလီၤဘၣ်ယိၣ်လီၤပျံၤလီၤဖုးတဖၣ်အပူၤအဂ့ၢ်သ့ၣ်ညါဘၣ်န့ၣ်လီၤ. အမဲရကၤထံကီၢ်ကျိၣ်စ့ဒီးတၢ်စုလီၢ်ခီၣ်ခိၣ်ဝဲၤကျိၤ ကိတိာ် John K Herkey စံးဝဲဒၣ်လၢ ကျားဖြန့် online scam တၢ်မၤတဖၣ်လၢ ဟူးဂဲၤဝဲဖဲကီၢ်ပယီၤအပူၤတဖၣ်အံၤ လီန့ၢ်ဝဲဒၣ်ကီၢ်အမဲရကၤ အ dollar လၢ billion တဖၣ်န့ၣ်လီၤ. တၢ်မၤတဖၣ်အံၤ မၤဝဲတၢ်ကူၣ်လဲၤမၤကၤပှၤကညီတဖၣ်ဒီး လ့ကပီၤန့ၢ်ဝဲ ကီၢ်ပယီၤကီၢ်ပူၤတၢ်ဒုးတဖၣ်အံၤအကျဲန့ၣ်လီၤ. ကျားဖြန့် online scam တၢ်မၤတဖၣ်အံၤ မ့ၢ်ဟူးဂဲၤဝဲဒၣ်လၢ တၢ်လီၢ်တပူၤဂ့ၤတပူၤဂ့ၤ အဝဲသ့ၣ်တဖၣ် ကဒီသဒၢဝဲကီၢ်အမဲရကၤထံဖိကီၢ်ဖိတဖၣ်လၢ တၢ်လီန့ၢ်အဝဲသ့ၣ်တဖၣ် ကျဲအိၣ်ဝဲအဘူးဒီး မၤဝဲဒၣ်အဂ့ၢ်စံးဝဲဒၣ်န့ၣ်လီၤ. တကးဒံးဘၣ်ဒုးအိၣ်ထီၣ်ဝဲပာ်ဃုာ်ဝဲဒီး အမဲရကၤ FBI ပဒိၣ်လၢဒုးမၤဟးဂီၤကွံာ်ဝဲ ကျားဖြန့် online scam တၢ်မၤကရၢ Scam Center Strike Force အံၤအဂ့ၢ် ဘိးဘၣ်သ့ၣ်ညါလီၤဝဲဒီး ကဒုးမၤဟးဂီၤကွံာ်ဝဲ ကျားဖြန့် online scam တၢ်မၤတဖၣ် လၢလီန့ၢ်ဝဲအမဲရကၤထံဖိကီၢ်ဖိတဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ကရၢလၢတၢ်ဒုးအိၣ်ထီၣ်အီၤအံၤ ဖဲကီၢ်ပယီၤ ကီၢ်ခဲမူဒယၤဒီး လၢအိၣ်လၢထံကီၢ်တဖၣ်အပူၤ ကျားဖြန့် online scam တၢ်မၤတဖၣ်ဒီး ခိၣ်နၢ်လၢတီခိၣ်ရိၣ်မဲတၢ်တဖၣ် ကဘၣ်တၢ်ဃုသ့ၣ်ညါအီၤဒီး ဟံးအရ့အဂီၢ် ပဒိၣ်ခၢၣ်စးကရၢ တၢ်ဃုထံသမံသမိးတၢ်ကရၢ ဒီးပဒိၣ်ပီၢ်ရီတဖၣ် ဘၣ်တၢ်ဟ့ၣ်လီၤအမူဒါအဂ့ၢ်သ့ၣ်ညါဘၣ်န့ၣ်လီၤ. တၢ်ဒုးမၤဟးဂီၤ ကျားဖြန့် online scam တၢ်မၤကရၢပူၤ အမဲရကၤ OFAC ထံဂုၤကီၢ်ဂၤကိတိာ်ဝဲၤကျိၤဒီး ထံကီၢ်ခၢၣ်စးကရၢတဖၣ်ပာ်ဖှိၣ်အသးဒီး သူဝဲထံကီၢ်ပူၤ တၢ်သိၣ်တၢ်သီခဲလၢာ်ဒီး ကမၤဝဲတၢ်ဟံးအရ့တဖၣ် တၢ်ဟံးကွၢ်တၢ်စုလီၢ်ခီၣ်ခိၣ်တဖၣ် ကလူၤဘၢလူၤကွီၢ်ဝဲပှၤလၢမၤကမၣ်ကွီၢ်မ့ၣ်တဖၣ်အဂီၢ် ကဒီသဒၢဝဲဒၣ် ကီၢ်အမဲရကၤဂံၢ်ခီၣ်ထံးတၢ်သူၣ်ထီၣ်တဖၣ် ကဟ့ၣ်ဝဲတၢ်သိၣ်လိလၢကမျၢၢ်တဖၣ်အအိၣ်ဒီး ကဒီသဒၢဝဲဒၣ် ပှၤလၢဘၣ်တၢ်လီန့ၢ်အီၤတဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဖဲ 2025 နံၣ် လါမ့ၤ 5 သီအနံၤ သုးမီၤစိရိၤစုတီၤဖီလာ် BGF အိၣ်ခိၣ်စီၤဆံၣ်သူးဒီး အဖိခွါခံဂၤလၢအမ့ၢ် စီၤထူအဲၣ်မူဒီး စီၤဆံၣ်ဆံတဖၣ်စ့ၢ်ကီး ကီၢ်အမဲရကၤဟံးအရ့ခီဖျိလၢ ပာ်ဃုာ်ဝဲဒၣ်လၢတၢ်ကူၣ်လဲၤမၤကၤပှၤကညီဒီး ကျားဖြန့် online scam တၢ်မၤတဖၣ်ကလဲၤတရံးအသးကညီဝဲအဂီၢ်အဃိ ဘၣ်တၢ်ပာ်ပနီၣ်အီၤဒ် ကရၢတဖုလၢ မၤကမၣ်ဝဲဒၣ်ကွီၢ်မ့ၣ်လၢခီၣ်ထံးခီၣ်ကီၢ်ဒီးဟံးအရ့န့ၣ်လီၤ. 2025 နံၣ် လါစဲးပထ့ဘၢၣ် 8 သီအနံၤစ့ၢ်ကီး ကီၢ်ခဲမူဒယၤဒီး ကီၢ်ပယီၤပူၤ company 12 ခါဒီး စီၤဆံၣ်သူးစုတီၤဖီလာ်ခိၣ်နၢ်ခံဂၤစ့ၢ်ကီး ဘၣ်တၢ်ဟံးကဒီးအရ့န့ၣ်လီၤ. အ့ၣ်စၢ်မုၢ်ထီၣ်ကလံၤထံး ကျားဖြန့် online scam တၢ်မၤတဖၣ်အံၤ အတၢ်လီန့ၢ်တၢ်တဖၣ်အဃိ အမဲရကၤပဒိၣ်တယာ်ဝဲဒၣ်လၢ 2024 နံၣ်အပူၤ အမဲရကၤထံဖိကီၢ်ဖိတဖၣ်အစု dollar 10 billion ဘၣ်လီၤမၢ်ကွံာ်ဝဲဒီး တၢ်ဒိၣ်န့ၢ်ဒံးဝဲလၢ အပူၤကွံာ်နံၣ် 66 မျးကယၤအံၤ သ့ၣ်ညါဘၣ်န့ၣ်လီၤ. ကျားဖြန့် online scam တၢ်မၤတဖၣ်လၢ ပညိၣ်ဝဲဒၣ်အမဲရကၤထံဖိကီၢ်ဖိ အိၣ်သူၣ်လီၤအသးဖဲ ကီၢ်ပယီၤကညီကီၢ်စဲၣ် ရၤမတံဝ့ၢ်အဃၢၤလၢအမ့ၢ် Taichan Park ဒီး အိၣ်ဝဲဒၣ်ဖဲ DKBA တၢ်ပၢဟီၣ်ကဝီၤပူၤန့ၣ်လီၤ. Taichan ကျားဖြန့် online scam တၢ်မၤလီၢ်အံၤ DKBA ခိၣ်နၢ် စဲကၠီၤလဲၣ်ဒီး Trans Asia တဖၣ်စ့ၢ်ကီး ဆါထီၣ်သူၣ်ထီၣ်ဝဲဒၣ်ဒီး DKBA အံၤဟံးဝဲတၢ်ဘံၣ်တၢ်ဘၢဒီး တၢ်မၤလဲၤတရံးအသးတကးဒံးဘၣ် တၢ်သူၣ်ထီၣ်တဖၣ်လၢအပူၤ ပှၤလၢပှၤကူၣ်လဲၤမၤကၤအီၤအဖီခိၣ် မၤဝဲတၢ်စုဆူၣ်ခီၣ်တကးတဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. DKBA သုးဖိတဖၣ် စၢဃာ်ဝဲ online scam ပှၤမၤတၢ်ဖိတဖၣ်အစုဒီး ထီၣ်ဝဲဒၣ်တၢ်ဂီၤမူတဖၣ်ဟဲဖျါထီၣ်ဝဲဒီး ပှၤလၢတၢ်ကူၣ်လဲၤမၤကၤအီၤတဖၣ်အံၤ ဘၣ်တၢ်မၤစှၤအီၤလၢလီၢ်ဂံၢ်တဖၣ်ဒီး အီၤလၢတၢ်ခံးကျါဒၢးပူၤဒီး မၤဆူးမၤဆါအီၤန့ၣ်လီၤ. DKBA အံၤ ပၣ်ဃုာ်ဝဲဒၣ်ဒီး ကၠၢဖၠၣ် online scam တၢ်မၤတဖၣ်ပူၤဒီး ဒိးန့ၢ်ဘၣ်ဝဲစ့ပာ်ကီၤတဖၣ်ဒီး တကးဒံးဘၣ် ပာ်ဖှိၣ်မၤသကိးတၢ်ဒီး တရူးထံဖိကီၢ်ဖိလၢမၤကမၣ်ဝဲဒၣ်ကွီၢ်မ့ၣ်တဖၣ်ဒီး မၤဝဲတၢ်ကူၣ်လၢမၤကၤတၢ်မူၤတၢ်ဘှီး တၢ်စုကဝဲၤတဖၣ်ဒီး ပှၢ်ပူၤတၢ်စုကဝဲၤတဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. အမဲရကၤပဒိၣ် Trump is a company, Pro Star Company DKBA ကရၢဒီး စဲကၠီၤလၢတဖၣ်အံၤ ပာ်ပနီၣ်ဝဲဒၣ်လၢ မ့ၢ်ဝဲပှၤတဖၣ်လၢ မၤပျံၤမၤဖုးဝဲ အမဲရကၤ ထံကီၢ်တၢ်ဘံၣ်တၢ်ဘၢ ထံဂုၤကီၢ်ဂၤတၢ်သိၣ်တၢ်သီ ထံကီၢ်ကျိၤဝဲၤကွာ် တၢ်အိၣ်ဆူၣ်အိၣ်ချ့ဒီး ကျိၣ်စ့တၢ်စုလီၢ်ခီၣ်ခိၣ် တၢ်အိၣ်ဂၢၢ်ဆိးကျၢၤတဖၣ်ဒီး ဟံးဝဲဒၣ်အရ့န့ၣ်လီၤ. တကးဒံးဘၣ် DKBA သုးရ့ၣ်မဲခိၣ်ကျၢၢ် State DKBA သုးခိၣ်ကျၢၢ်စိ စီၤစၣ်အီၤတဖၣ်စ့ၢ်ကီး အမဲရကၤ ဟံးအရ့တြီဃာ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ.